အသ့ၣ်မနုၤလဲၣ် တဲယၤ, သ့ၣ်ခိၣ်သ့ၣ်မနုၤလဲၣ် ကီးဘၣ်မနုၤလဲၣ်, ကဘၣ်ဘ့ၣ်ဖး, ဝဲဒီးသုထံအါဒ်လံ, လဲၤဒီးလံဝဲဒၣ် ဆူ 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 ဟဲက့ၤ ဟဲက့ၤ. Yo, what's up? ဂီၤနံၤဟါလၢအဂ့ၤ ပြး တိၢ်ရၢသးရယၤဒီး ဖိသၣ်ပြးထါအံၤနီၤ တနံၤညါဒ် ဟဲကွၢ်ကဆီလီၤလံ, ကလဲၤကလီၤ လဲၤကွၢ်တကိး, let's go. လၢဖံဘီဘီလီၤ. ဖဲပကွၢ်ဝဲန့ၣ် နဆၢခိၣ်လီၤန့ၣ် ပပျၢ်န့ၣ် ယကအိၣ်ခိးန့ၢ်တၢ်န့ၣ် လဲၤပိာ်တၢ် လဲၤထီၣ်ပၠးထံကျိန့ၣ် အကနုာ်သီတၢ်ဆၢခိၣ်န့ၣ်လီၤ. တမ့ၢ်လၢစုဆွဲဒံးဘၣ်နီၤ လဲၤကိးဖးဒ့ၣ်ဖးဒ့ၣ်ဖိလီၤ. ဖျီယၤန့ၣ် ကဘၣ်အိၣ်ခိးဖဲလီၤ ဖုဒိၣ် အိၣ်ခိးဘၣ်မး ကမျၢၢ်ညၣ်ဒိၣ်ဟဲက့ၤ မ့ၢ်ဘၣ်န့ၣ်မးထံၣ်လၢမတၤ န့ၣ်လီၤ. မၤညၣ် ဖုကဟဲက့ၤအီၣ်ညၣ်ခိၣ်. Okay. အသ့ၣ်မနုၤလဲၣ် တဲယၤ. သ့ၣ်ခိၣ်သ့ၣ်မနုၤလဲၣ် ကီးဘၣ်မနုၤလဲၣ်, ကဘၣ်ဘ့ၣ်ဖး, ဝဲဒီးသုထံအါဒ်လံ, လဲၤဒီးလံဝဲဒၣ်. ဆူ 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 ဟဲက့ၤ ဟဲက့ၤ. အဝဲယူပျံၤတၢ်ဖးန့ၣ်ဒီး န့ၣ် ဒီးတၢ်ဘုးတၢ်ဟး, အပျံၤဘုးတၢ်, ကလီၤထံၣ်ဒၣ်အဘုးတၢ်လံအခွါ. နကွံဝဲန့ၣ်လံ, အကျဲဝဲဘၣ် ကွံဝဲန့ၣ်တဂၤဝဲကၢ်ဖျိးသီယၤ. The elephant is very clever. When they have နက့ၤပာ်လီၤလၢအိၣ်ကါန့ၣ် ပကွၢ်တၢ်အါယၤ. ကျိးလံ, ကွၢ်ကဆီဘျဲလံ, က့ၤအိၣ်ဘှံးအိၣ်သါ, ဝဲဘၣ်ဒံးလီၤလီၤ. Yeah, all the hole is about the elephant history. Yeah. How can they walk here? Like, yeah, they can walk. Even the ground is so big. နီၤ ကလီၤတဲဘၣ်နံၤဒီး ဟးယဲလဲၣ်နီၤ ကွၢ် ဟးဝဲကၢ်အံၤ တၢ်ခီအိၣ်လွံၢ်ခီဒီး ဘၣ်ကျီကျဲလၢစဲးတမှဲး. တၢ်လီၢ်ဒုးစဲး ခုခုယုၢ်ယုၢ်လီၤ. ရ့ကွံတဂၤလံ. အခီဘျိယၤ န့ၣ် မၤထါဘၣ် စးမ့ၢ်လီၤ စးကီလဲၣ်လံ နဒ်သိးလီၤ ပထူသၣ်လံ အီၤ တဖျၢၣ်ယဲၢ်ပီ တဖျၢၣ်ယဲၢ်ပီ အီၣ်ခီ ပကဆၢ ပလီၢ် ယဲၢ်ပီ ယဲၢ်ပယီၤမ့ၢ် ဘၣ်တၢ်နီတမံၤဘၣ် ကအံၤလဲၣ် နီၢ်ထူပာ်တီၢ်ယၤမးမး ဆၢကွ့ဒီးအံၤ နီၤ ကီဒံး ကီဒံး ဝံၣ်ဝဲ အီၣ်မ့ၤအီထံလီၤ ပှၤကွဲးဒိၣ်ဂၤယ့ၢ်လီၤ, ကဒါယ့ၢ်ဘၣ်လီၤ. အိၣ်ပှဲၤ န့ၣ်နၤကဲ လၢသ့ၣ်သရၣ်ပူၤန့ၣ်ဒ်န့ၣ် ဟးန့ၣ် တၢ်ခံသၣ်တၢ်ခဲဒ်ကရဲၣ်လီၤခိၣ်လီၤနီၤ, ကဲဘၣ်အီၤလီၤ ယပမၤဝဲဒၣ် ထမင်းစားကောင်း မၤပယီၤတဲဒၣ် ပမၤအီၣ်ဝံၣ်မ့ၤဒ် မၤအီၣ်ဝံၣ်မ့ၤ, တဂၤသၢဘ့ၣ် မၤအီၣ်ဝံၣ်မ့ၤ, လွံၢ်ဘ့ၣ်လီၤကိး, ကမၣ်မ့ၢ်လဲၤအိၣ်ထံ, မ့ၢ်လဲၤအိၣ်ထံလီၤနီၤ, ကဲဒၣ် ပအီၣ်မ့ၤလၢပှၢ်ကျါ ယအီၣ်မ့ၤဝံၣ်မး, ညၣ်ကိၢ်လၢန့ၣ်ညါ, ဘ့ၣ်လီၤတၢ်ဆံၣ်လံဝဲဒီး, ဘ့ၣ်လီၤတၢ်ဆံၣ်လံဝဲဒီး, တၢ်ခါဒုးမၤနီၣ်တၢ်လီၤ ယကကျဲကျီဆိဝဲတစဲး အီၣ်မ့ၤဝံၣ်အီၤတဂၤဒုးဘၣ်လဲၣ်န့ၣ်, အီၣ်မ့ၤဝံၣ်အီၤတဂၤဒုးအိၣ်တဆူၣ်ဘၣ်ဘၣ်ဒီး, ကၠိက့ၤဖးနၤ, อันแดง อันแดง อันแดงทมิฬ อันแดงชนองเกลิน ဃဲခိၣ်ဂၤခိၣ်ကဲဃဲစၢၤအီၤယဲလဲၣ်နၤ, နဲမၤနီၣ်ဒ်ယၤဒ့, ဝ့ၢ်န့ၣ်နမၤမုၢ်တိၢ်ခါဝံၣ်တ့ၢ်ဒီးနီၤ, အဆိကဲနီၤ, စးဒဲ စးဒဲ, ဝ့ၢ်ထံဆါယၤဝဲ, အပှၤဝဲထံဆါ, စးဝဲတမီၤမးန့ၣ် ပှၤထံဆါဒီး perfect နၤဝဲဒီး, ဒီးလီၤဘဲယၤဒီးမ့ၢ်နမၤ ထမင်းစားကောင်း ယၤအီၣ်ဝံၣ်ကီးထံၣ်, အီၣ်မ့ၤတဝံၣ်ဘၣ်ဒီး ဆိက့န့ၣ် က့ၤဆီကွၢ်အီၣ်မးမးလီၤအံၤ, ဒီးအီၣ်မးမးလီၤဒီး အီၣ်မ့ၤဘၣ်ဒီး ဘၣ်ဒီးအအီၣ်တဝံၣ်ဘၣ် နတဲဆိက့ ဆိက့ဘၣ်နီၤ, အီၣ်ဝံၣ်မးမးလီၤနီၤ, တၢ်န့ၣ်ဒုး နတဲဒိးသန့ၤသးလၢကွၢ်လၢ တဂၤကစၢ်အီၣ်ဝံၣ်လီၤမးနီၤ, နဘၣ်ဒ်အတၢ်အီၣ်မ့ၤမး, အဝဲန့ၣ် ဖိခါန့ၣ်လုၢ်ညီမး, လုၢ်လၢထိလီစးသ့, လုၢ်ထိလီစးန့ၣ် မ့ၢ်မးတအီၣ်ဘၣ်, เลี้ยงง่าย ลูกเดี๋ยวนี้นี่ ลูกเดี๋ยวนี้นี่เลี้ยงง่าย เลี้ยงโทรศัพท์ เมื่อดูโทรศัพท์ทั้งวันไม่กินข้าวแล้ว เดี๋ยวจะไม่เปลืองข้าวด้วย ก็ดีเหมือนกัน เราไม่ทำนาปีนี้ ปล่อยไป ဘီလၢပာ်ဘၣ်မၤနီၤ, ဘီလၢဘၣ်မၤဒၣ်, ဘီလၢဘၣ်ဝဲဒီး, အဘၣ်တၢ်နီတမံၤဘၣ် ပရၢ, ပရၢ, ลูกดี พ่อเลี้ยงดีนะ ใช่ไหม ไอ้หมู ไอ้ใบหม่อน ไอ้ขี้หมา เฮ้ย ใบหม่อน จะได้ တိၢ်ဖိဒီး အီၣ်မ့ၤဝံၤဝဲ ကးပူၤဃီယၤဒီး ယၤကထိယၤကၢ်ဒီး ဘၣ်ပၢလၢယၤဒီးနၤတယၤဒီး, ကယါလၢပျၢ်ဒီး ကဲကိးဒီး ဘၣ်ထိလၢပျၢ်ဒီး လိၤလိၤက့ၤဒီး ကူၣ်ဘၣ်ယၤ, ယၤ, တဂၤဆၣ်နၢ်ဒီး န့ၢ်က့ၤခံဖီလၢကၠီလီၤ, တဂၤခံဘ့ၣ်ဂၤဒီး န့ၢ်နီၣ်ဘၣ်ဘၣ်. ဖိဒီးပၢ်အီၣ်မ့ၤ လိၣ်ဃီယၤ ကၠိဖိထိလီၤသးဘၣ်, ယၤပှဲၤထိလီၤလီၤ, ယၤပှဲၤထိလီၤတဲ, အမ့ၢ်ဘၣ် က့ၤတုၤလၢအလူၢ်ဖံအိၣ် တကၠိဖိအလူၢ်ဖံ ဘၣ်နၤတၢ်လ့ဂၤလီၤဝဲ, ဘၣ်လ့ဂၤလီၤ, ဘၣ်ခဲလၢာ်လီၤဝဲ, အဝဲဘၣ်ဘၣ်လ့ညါဝဲဘၣ်, လၢဟဲကၠိလၢလီၤ ဖဲန့ၣ်အီၣ်ဘှံးလံ, လၢဟဲကမံတီၢ်ဖဲယၤဒ်, ပျံၤယၤ, အပျံၤမါတဂၤလီၤ, တၢ်ဂၤတၢ်ဂၤပျံၤနီတမံၤဘၣ်. တဲ ပှၤခါခဲဒုး ပျံၤန့ၢ်နီတဂၤဘၣ်, ကဲပှၤသိၣ်န့ၢ်နီတဂၤဘၣ်, ကစၢ်မါဒုးပြး, ဝဲဝဲတဲပယီၤဖးန့ၣ်, အယဲမစံထီၣ်ပူၤနီၤ. နတဲပယီၤဘါယၤန့ၣ်, ခဲလၢာ်, နတဲပယီၤဘါယၤ, ပယီၤဒုးတအါဘၣ်တစးဒုးတစဲး, အယဲမစံထီၣ်ပူၤဒီး, မစံထီၣ်ပူၤန့ၣ်နီၤ, ဘာဖြစ်လို့လဲ န့ၣ်နီၤ, တဲဘၣ်ပတူၢ်တူၢ်လီၤန့ၣ်နီၤ. ကဲနတဲနၤယဲ, ပြောမတတ်ဘူး, ပြောမတတ်ဘူး, ကော်လဝါတော့ ပြောမတတ်ဘူး. Because, yeah, this mic is too hot. ပြန်ပြီလား, ပြန်တော့မယ်လား, ကျေးဇူးတင်ပဲနော်, ပြန်ဘူး, ပြန်ဘူး, ဘာဖြစ်လို့လဲ, ဘာလဲဒိုချာ, ပြောမတတ်ဘူး, ဘာလဲဒိုချာနော်, ကၠီသးဒိးမဲာ်လဲၣ်ဒီး, ဘာလဲဒိုချာ, ဘာလဲဒိုချာ, မသွားတယ်ဘူး, မပြန်တယ်ဘူး. ဒိလၢကၠီလဲၣ်, အ့စ့လီၤ, အီၣ်မဲာ်မဲာ်, ကွၢ်, ဃဲအီၤ, ဃဲအီၤ, တအိၣ်လဲၣ်, မ့ၢ်ဘၣ်နပာ်လီၤဃာ်ဖဲအံၤဒီး, ပှဲၤဧါ, နတဖျိးဘၣ်ဒီး ဘၣ်က့ၤဆီမတကါကၢၢ်ဝဲလဲၣ်, ဖျိးလီၤ, ဖျိးတၢ်မဲာ်နီၤ, ဖျိးလီၤ, ကျေးဇူးတင်တယ်, ပကဖျိးလီၤ, ပကဖျိးလီၤ.